မ့ၢ်လိၤဂ့ၤကိးဂၤဒဲး, တၢ်ဘျုးဒိၣ်မးလီၤ. စံးဘျုးက့ၤကစၢ်ယွၤခီဖျိလၢအပာ်မူပှၤအဃိလီၤ. တနံၤညါအံၤ လံာ်ထါစံးထီၣ်ပတြၢၤ 50 အဆၢဖိ 15 ပာ်ဖျါဝဲဒၣ်ပှၤနီၤ. ဒီးလၢတၢ်ကိၢ်တၢ်ဂီၤအမူတနံၤန့ၣ်န့ၣ် ကိးထီၣ်ယၤတက့ၢ်. ဒီးယကမၤပူၤမၤဖျဲးနၤ, ဒီးနကမၤလၤကပီၤယၤလီၤ. ဒီးလံာ်စီဆှံတဆၢအံၤပာ်ဖျါဝဲဒၣ် ပကဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကိၢ်တၢ်ဂီၤလီၤ. ကစၢ်ယွၤသ့ၣ်ညါဝဲဒၣ် အဖိအလံၤသ့ၣ်တဖၣ်ကဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကိၢ်တၢ်ဂီၤ. ဒီးတၢ်န့ၣ်အဃိဒီး ပမ့ၢ်ဘၣ်ကီဘၣ်ခဲအဆၢကတီၢ် မ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကိၢ်တၢ်ဂီၤအဆၢကတီၢ်န့ၣ်န့ၣ် ကစၢ်ယွၤတဲဒၣ်ကိးထီၣ်ယၤ, နမ့ၢ်ကိးထီၣ်ယၤန့ၣ်န့ၣ် ယကမၤပူၤမၤဖျဲးနၤ, ဒီးနကထံၣ်ဘၣ်ဝဲဒၣ်ယတၢ်မၤအဂ့ၤသ့ၣ်တဖၣ်ဒီး နကစံးထီၣ်ပတြၢၤယမံၤလီၤ. ကစၢ်ယွၤတဲဝဲဒၣ်န့ၣ်လီၤ. ဒီးလံာ်ယိၤဘး အဆၢဒိၣ် 14 အဆၢဖိ 1 ပာ်ဖျါဝဲဒၣ်လၢပနီၤ, ပှၤကညီလၢအိၣ်ဖျဲၣ်ဝဲလၢပိာ်မုၣ်န့ၣ်န့ၣ် အိၣ်ဝဲစှၤနံၤစှၤသီ, ဒီးပှဲၤဝဲဒီးတၢ်ကိၢ်တၢ်ဂီၤလီၤ. ဒုးသ့ၣ်နီၣ်ထီၣ်က့ၤပှၤ, ဒီးပဟဲအိၣ်ဖျဲၣ်ထီၣ်လံအဃိဒီးန့ၣ်န့ၣ် ပကဘၣ်အိၣ်မူဝဲဒၣ်စှၤနံၤစှၤသီလီၤ. စှၤနံၤစှၤသီအတီၢ်ပူၤဒၣ်လဲာ်န့ၣ်န့ၣ် ပကအိၣ်ပှဲၤဒီးတၢ်ကိၢ်တၢ်ဂီၤလီၤ. ဒီးတဘျီဘျီစ့ၢ်ကီး ပအိၣ်မူဘၣ်စှၤနံၤစှၤသီအတီၢ်ပူၤန့ၣ်န့ၣ် ပဟးမၤကိၢ်မၤဂီၤပသးလၢတၢ်ကလီကလီသ့ၣ်တဖၣ်လီၤ. ခီဖျိလၢဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်, ဟီၣ်ခိၣ်အတၢ်အိၣ်သးသ့ၣ်တဖၣ်အဖီခိၣ်လီၤ. စီၤၡလိၤမိၣ် တၢ်လၢတၢ်ပှဲၤအိၣ်ဒီးအီၤလီၤ. အတၢ်ကူၣ်ဘၣ်ကူၣ်သ့အိၣ်, အတၢ်ထူးတၢ်တီၤအိၣ်, အသုးမုၢ်သုးဘိအိၣ်, အစုလီၢ်ခီၣ်ခိၣ်သ့ၣ်တဖၣ်အိၣ်, အဝဲမၤသူၣ်ခုသးခုအသး ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်အံၤန့ၣ် ဒုးသူၣ်ခုသးခုအီၤ ထီဘိတဘိယူၢ်ဃီတသ့ဘၣ် အဝဲသ့ၣ်ညါဝဲဒၣ်လီၤ. ဒီးတၢ်ကိၢ်တၢ်ဂီၤသ့ၣ်တဖၣ်လၢအပူၤ, တၢ်ဝဲန့ၣ်မ့ၢ်ဝဲဒၣ် တၢ်ဒဲးဘးအချံအသၣ်လီၤ ဒီပုၢ်ဝဲၢ်သ့ၣ်ဧၢ. ဒီးပဝဲကစၢ်ယွၤအဖိအလံၤတဖၣ်ဒၣ်လဲာ်န့ၣ် ပကဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကိၢ်တၢ်ဂီၤလီၤ. ပကဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်နးတၢ်ဖှီၣ်လီၤ. ပဟံၣ်ဖိဃီဖိအတၢ်ကီတၢ်ခဲကအိၣ်, ပဟံၣ်ဖိဃီဖိအတၢ်နးတၢ်ဖှီၣ်သ့ၣ်တဖၣ်ကအိၣ်ဝဲလီၤ. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ကွၢ်ဆၢၣ်မဲာ်ဘၣ်ဒီးတၢ်ကိၢ်တၢ်ဂီၤတၢ်နးတၢ်ဖှီၣ်န့ၣ် ပမ့ၢ်ပီၢ်ယၢ်လီၤက့ၤပသး ပမ့ၢ်ဟဲက့ၤကဒါက့ၤလၢကစၢ်ယွၤအဂီၢ်ထံမဲာ်ညါန့ၣ်န့ၣ် ခံကရံၣ်သူးအဆၢဒိၣ် 7 အဆၢဖိ 10 ပာ်ဖျါဝဲဒၣ်, အဂ့ၢ်ဒ်အံၤ, တၢ်သူၣ်အုးသးအုးဘၣ်ဃးဒီးယွၤန့ၣ် ဒုးအိၣ်ထီၣ်တၢ်ပီၢ်ယၢ်လီၤက့ၤပသး, တုၤလၢတၢ်အုၣ်က့ၤခီၣ်က့ၤလၢပသးအုးလၢအဃိအလီၢ်တအိၣ်ဘၣ်. ခီဖျိတၢ်ပီၢ်ယၢ်လီၤက့ၤပသး, တၢ်ပီၢ်ယၢ်လီၤက့ၤပသး ဒီးပဟဲက့ၤကဒါက့ၤလၢကစၢ်ယွၤအအိၣ်အဃိ, မ့မ့ၢ်လၢတၢ်သူၣ်အုးသးအုးအံၤန့ၣ်န့ၣ် ပသးအုးအလီၢ်တအိၣ်ဘၣ်. ဒီးတၢ်သူၣ်အုးသးအုးလၢအဘၣ်ဃးဒီးဟီၣ်ခိၣ်န့ၣ်န့ၣ် ကဆှၢပှၤလၢတၢ်သံလီၤ ဒီပုၢ်ဝဲၢ်သ့ၣ်ဧၢ. ပဝဲဒၣ်ကစၢ်ယွၤအဖိ, ပကဘၣ်ကွၢ်ဆၢၣ်မဲာ်ဘၣ်စ့ၢ်ကီးတၢ်ကိၢ်တၢ်ဂီၤလီၤ. လံာ်စီဆှံတဲဝဲဒၣ် ဖျါဖျါလီၤ. တၢ်ကိၢ်ဂ့ၤတၢ်ဆူၣ်ဂ့ၤန့ၣ်န့ၣ် ကဘၣ်ဝဲဒၣ်ပှၤတီပှၤလိၤမ့ၢ်ဂ့ၤ, ပှၤတတီတလိၤမ့ၢ်ဂ့ၤ, ကဘၣ်ဝဲဒၣ်ပှၤခံဂၤစလီၤလီၤ. ဘၣ်ဆၣ်သနာ်က့ ခီဖျိလၢပမ့ၢ်ဝဲဒၣ်ကစၢ်ယွၤအဖိအလံၤအဃိန့ၣ်န့ၣ် ကစၢ်ယွၤကအံးထွဲကွၢ်ထွဲပှၤလီၤ. စီၤပၤစီၤၡလိၤမိၣ် အဝဲအတၢ်ကွဲးလံာ်စံၣ်တဲၤတဲလီၤတၢ်အကတၢၢ်န့ၣ် ပာ်ဖျါဝဲဒၣ်လၢ တၢ်သူၣ်ခုသးခုနီၢ်နီၢ်န့ၣ်န့ၣ် ဟဲခီဖျိလၢကစၢ်ယွၤလၢပဘူၣ်ထီၣ်ဘါထီၣ်အီၤလီၤ. မ့တမ့ၢ်ဘၣ်လၢကစၢ်ယွၤန့ၣ်န့ၣ် ဟီၣ်ခိၣ်အံၤန့ၣ်မ့ၢ်ဒၣ်တၢ်ကလီကလီလီၤ. ပကမၤမနုၤမနုၤလဲၣ်ဘၣ်ဆၣ် တၢ်သူၣ်ခုသးခုသ့ၣ်တဖၣ်အံၤန့ၣ်မ့ၢ်ဒၣ်တစိၤဖိလီၤ, ကဟးဂီၤကွံာ်ဝဲလီၤ. ဒီးလံာ်စီဆှံအပူၤ ဖဲခံစီၤပၤအဆၢဒိၣ် 19 န့ၣ်န့ၣ် စီၤပၤစီၤဃံးစကံယၤ ဒီးအၤၡူၢ်အစီၤပၤကဟဲဒုးတၢ်ဒီးအီၤ, ကဟဲမၤသံအီၤလီၤ. ဒီးကဟဲမၤဟးဂီၤကွံာ်ဝ့ၢ်ယရူၤၡလ့ၣ်လီၤ. အဝဲပျဲလီၤဝဲဒၣ်အကလူးတဂၤ ဒီးမဲလဲၤဝဲဒၣ်ဆူဝံယၡါယၤအအိၣ် ပာ်ဖျါထီၣ်တၢ်ဂ့ၢ်သ့ၣ်တဖၣ်အံၤ. ဝံယၡါယၤ ဒီးအခဲအံၤန့ၣ်န့ၣ် ပဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကိၢ်တၢ်ဂီၤ တၢ်သိၣ်ဃီၣ် ဒီးတၢ်ကတိၤဒုၣ်ဒွဲၣ်ပှၤလီၤ. ပလီၢ်ဂာ်ဒ်သိးဒီး ပှၤလၢကစံးစှၤထီၣ်အဖိတဂၤအဂံၢ်အဘါတအိၣ်ဘၣ်အသိးန့ၣ်လီၤ. ဒီးဝံယၡါယၤ တဲကဒါကွံာ်ဝဲဒၣ်, ပျံၤတၢ်ကတိၤလၢနနၢ်ဟူလၢအၤၡူၢ်အစီၤပၤလၢအခ့အပှၤလၢအတၢ်ကတိၤဒုၣ်ဒွဲၣ်တဂ့ၤ. ယကဆီတလဲကွံာ်အၤၡူၢ်အစီၤပၤအတၢ်ပာ်သူၣ်ပာ်သး ဒီးယကပျဲက့ၤကဒါက့ၤဝဲဒၣ်ဆူအတၢ်အိၣ်တၢ်ဆိးအလီၢ် ဒီးယကစံၣ်ညီၣ်အီၤ. ကစၢ်ယွၤတဲဝဲဒၣ် စီၤဃံးစကံယၤ, ဒီးစီၤဃံးစကံယၤန့ၣ်န့ၣ် အဝဲဒိးန့ၢ်ဘၣ်တၢ်ကတိၤအံၤဒီးကဲထီၣ်က့ၤတၢ်ဂံၢ်တၢ်ဘါလၢအဂီၢ်. ဘၣ်ဆၣ်သနာ်က့ အၤၡူၢ်အစီၤပၤန့ၣ်န့ၣ် ထးရှဲလီၤကဒါက့ၤကလူး, စီၤဃံးစကံယၤဧၢ, တၢ်ကတိၤလၢနနၢ်ဟူလၢပှၤဂၤအတၢ်ကတိၤန့ၣ် နာ်အီၤတဂ့ၤ. နီၢ်နီၢ် နဝ့ၢ်ယရူၤၡလ့ၣ်တဝ့ၢ်အံၤန့ၣ်န့ၣ် ကဘၣ်တၢ်မၤဟးဂီၤလၢယၤလီၤ. ယကမၤဟးဂီၤကွံာ်အီၤခဲလၢာ်လီၤ. ကစၢ်ယွၤလၢနဘါအီၤစ့ၢ်ကီး ယကဃိကွံာ်အီၤလၢမ့ၣ်အူ အပူၤတ့ၢ်ကွံာ်န့ၣ်န့ၣ် ယတၢ်လဲၤခီဖျိအိၣ်ဝဲဒၣ်အါမး, အၤၡူၢ်အစီၤပၤတဲဝဲဒၣ်, ယတၢ်ဟဲလီၤစၢၤလီၤသွဲၣ်သ့ၣ်တဖၣ်အပူၤ ပမၤဟးဂီၤဝ့ၢ်တဝ့ၢ်ဘၣ်တဝ့ၢ်, ကစၢ်ယွၤလၢ ပှၤဘူၣ်ထီၣ်ဘါထီၣ်အီၤခဲလၢာ်န့ၣ် ပဃိကွံာ်မ့ၣ်အူ ပဒွဲၣ်ကွံာ်မ့ၣ်အူလီၤ. တၢ်န့ၣ်အဃိဒီးန့ၣ်န့ၣ် နာ်တၢ်ကတိၤလၢနနၢ်ဟူလၢ ဝံယၡါယၤအအိၣ်တဂ့ၤ, အဝဲတဲဝဲဒၣ်ဒ်န့ၣ်. ဒီးစီၤဃံးစကံယၤန့ၣ်န့ၣ် အဝဲဘူၣ်ထီၣ်ဘါထီၣ်ကစၢ်ယွၤ, အဝဲဃ့တၢ်လၢကစၢ်ယွၤ, အဝဲပာ်ဒိၣ်ကစၢ်ယွၤ, ကစၢ်ယွၤဧၢ ဝံသးစူၤမၤစၢၤပှၤ, ပှၤတဂၤအံၤန့ၣ်န့ၣ် ကတိၤဒုၣ်ဒွဲၣ်ဝဲဒၣ်နခ့နပှၤ, ဒီးကတိၤဒုၣ်ဒွဲၣ်ဝဲဒၣ်နမံၤလီၤ. ကဒိးဒုၣ်ဒွဲၣ်ဝဲဒၣ် ယရူၤၡလ့ၣ်. တၢ်န့ၣ်အဃိဒီးကစၢ်ယွၤဝံသးစူၤမၤစၢၤပှၤနီၤ, ဒီးကစၢ်ယွၤနၢ်ဟူဝဲဒၣ် စီၤဃံးစကံယၤအတၢ်ကတိၤ ဒီးန့ၣ်န့ၣ်နီၤ, ဝံယၡါယၤန့ၣ်တဲဖျါဝဲဒၣ် ကစၢ်ယွၤနၢ်ဟူဝဲဒၣ် နတၢ်ကတိၤလံနီၤ, ကစၢ်ယွၤနၢ်ဟူဝဲဒၣ် နတၢ်ထုကဖၣ်သ့ၣ်တဖၣ်လံနီၤ, ဘၣ်ယိၣ်တၢ်တဂ့ၤနီၤ. လၢမုၢ်နၤအဆၢကတီၢ်န့ၣ်န့ၣ် ကစၢ်ယွၤပျဲလီၤဝဲဒၣ် မူခိၣ်ကလူးသ့ၣ်တဖၣ်, ဒီးမူခိၣ်ကလူးသ့ၣ်တဖၣ်န့ၣ် ကျီသံကွံာ်ဝဲဒၣ် မၤသံကွံာ်ဝဲဒၣ် အၤၡူၢ်အစီၤပၤ အသုးမုၢ်သံဘိတကလီၢ်ဒီးဃိးကလး သံကွံာ်ဝဲဒၣ်ခဲလၢာ်န့ၣ်လီၤ. အၤၡူၢ်အစီၤပၤန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဘၣ်ဒီး တၢ်ကိးကပၤဒဲး တၢ်စူၢ်တၢ်မဲတၢ်ကိၢ်တၢ်ဂီၤသ့ၣ်တဖၣ်, ဒီးအဝဲက့ၤတုၤဝဲဒၣ်လၢအတၢ်အိၣ်တၢ်ဆိးအလီၢ်, ဖဲန့ၣ်န့ၣ် အဝဲဘူၣ်ထီၣ်ဘါထီၣ်ဝဲဒၣ်အကစၢ်ယွၤအဂုၤအဂၤသ့ၣ်တဖၣ် အဆၢကတီၢ် အဖိသ့ၣ်တဖၣ်န့ၣ်န့ၣ် မၤသံအီၤန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပကထံၣ်ဘၣ်ဝဲဒၣ်စီၤဃံးစကံယၤတၢ်အိၣ်မူ အဝဲပာ်ဒိၣ်ကစၢ်ယွၤလီၤ. အဝဲတပာ်ဒိၣ်ပှၤကူပှၤကညီဘၣ်, အဝဲတပာ်ဒိၣ်ဝဲဒၣ်အသုးမုၢ်သံဘိဘၣ်, တပာ်ဒိၣ်ဝဲဒၣ်အတၢ်ကူၣ်ဘၣ်ကူၣ်သ့ဘၣ်, အဝဲပာ်ဒိၣ်ကစၢ်ယွၤ. ဖဲထါစံးထီၣ်ပတြၢၤ 118 အဆၢဖိ 8 ဒီး 9 န့ၣ်န့ၣ် ပာ်ဖျါဝဲဒၣ်, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်တက့ၢ်လီၤ. တၢ်န့ၣ်အဃိဒီး ပကသန့ၤပသးလၢကစၢ်ယွၤ, ပသုတသန့ၤပသးလၢ ပှၤလၢအိၣ်ဒီးအလီၢ်အလၤ ပဒိၣ်ဖးဒိၣ်သ့ၣ်တဖၣ်တဂ့ၤနီၤ, ပကသန့ၤပသးထဲကစၢ်ယွၤ. ဒီးတၢ်န့ၣ်အဃိဒီး ထါစံးထီၣ်ပတြၢၤ 50 အဆၢဖိ 15 တဲဝဲဒၣ်လၢ တၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤ, ဒီးယကမၤပူၤမၤဖျဲးနၤ, ဒီးနကမၤလၤကပီၤယၤလီၤ. အခဲအံၤပဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်အါမးလီၤ. ပကကိးထီၣ်ယွၤဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤကမၤပူၤမၤဖျဲးပှၤလီၤ. ကစၢ်ယွၤကဆိၣ်ဂ့ၤဘၣ်အကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤတက့ၢ်. အၤမ့ၣ်.